တၢ်ဘျုးဒိၣ်မးလီၤ. အဆိယစံးဘျုးဘၣ်ကစၢ်ယွၤ လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လၢမုၢ်ထါညါအံၤ လၢယကစံးကတိၤဘၣ်အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဖဲမဟါကအိၣ်ဘှံးပူၤတသီ သရၣ်မုၣ် Esther စ့ အဝဲဟဲဆူယအိၣ် တဲလၢ နွံဖးဖီတၢ်ဘါ ဟ့ၣ်မ့ၢ်သးတၢ်ကစီၣ် ဖဲန့ၣ်အခါန့ၣ် ယသွံၣ်ထီၣ်တၢ်ဆါမ့ၢ်နီၤ, သွံၣ်တိထီၣ်တစဲး စံၣ်စိၤထီၣ်စ့ၢ်ကီးတစဲး အဝဲယအိၣ်တမုာ်ကဲၣ်ဆိးဘၣ်, ဒီးယအၢၣ်လီၤအိၣ်တမုာ်ကဲၣ်ဆိးဘၣ်, ယတဲသရၣ်မုၣ် ဝံသးစူၤဃုပာ်စၢၤအယၤစ့ၢ်ကီးမ့ၢ်နီၤ, မ့ၢ်လၢယဘၣ်ယိၣ်လၢသွံၣ်တိကမၤတံာ်တာ်ယၤအဃိ ဒီးအဝဲတဲလၢယတဃုအယၤလၢၤဘၣ်, ယဃုအယၤနၤလီၤ အဝဲတဲယၤန့ၣ်, ဒီးယတတဲတၢ်နီတမံၤလၢၤဘၣ်. ဒီးယပာ်သူၣ်ပာ်သးကစီဒီ, ဘၣ်ဆၣ်သနာ်က့မုၢ်ခံနံၤ ဖဲမဟါနံၤ ယထုးသးတကဲဘၣ်, ယခိၣ်သးဃံမူတစဲး, ဒီးတုၤလၢမုၢ်ဆါခီလီၤ ယသးဘၣ်တံာ်တာ်, တၢ်ဝဲအံၤန့ၣ်မ့ၢ်တၢ်တၢ်တၢ်ဒီးယၤတမံၤလီၤ, ယအၢၣ်လီၤတၢ်ကမၣ်လံဧါ ယတဲန့ၣ်, ဘၣ်ဆၣ်ယဘါထုကဖၣ်ကစၢ်ယွၤ တၢ်ဝဲဒုးတမ့ၢ်ယတၢ်ဃုထၢဘၣ်, မ့ၢ်ဒၣ်နတၢ်ဃုထၢလီၤ. မ့ၢ်ဘၣ်နသးလၢယကဘၣ် တၢ်ဆၢကတီၢ်တၢ်ခွဲးတၢ်ယာ်ဝဲ မ့ၢ်ဘၣ်နသးလၢယၤအဃိသတးဒီး ဝံသးစူၤမၤဘျါက့ၤတၢ်ဆါတက့ၢ်. ယဘါထုကဖၣ်ဒ်န့ၣ်လီၤ. ဘၣ်ဆၣ်သနာ်က့ဒီးယအိၣ်တမုာ်ဘၣ်, ယအိၣ်တမုာ်ဘၣ် တုၤလၢဟါခီလီၤ 2 နၣ်ရံၣ် 3 နၣ်ရံၣ်ထံၣ်ဒီး ယတဲ ယဘါထုကဖၣ်မ့ၢ်ကစၢ်ယွၤ တစံးဆၢယၤဘၣ်ဧါ, မ့ၢ်တစံးဆၢယၤဒုးအိၣ်ဒၣ် ယဘၣ်လဲၤတဲသရၣ်မုၣ်လၢ ကဘၣ်ဆီတလဲက့ၤယလီၢ်လီၤ ယတဲန့ၣ်, ယပာ်ယသးန့ၣ် ဘၣ်ဆၣ် ယအိၣ်ဃိဒီးယအီကသံၣ်ဖီဒီး ဟါခီလီၤ တုၤလၢ 3 နၣ်ရံၣ် 4 နၣ်ရံၣ်ဖဲန့ၣ်အခါ မးယအိၣ်မုာ်ထီၣ်က့ၤတစဲး, ယအိၣ်မုာ်ထီၣ်က့ၤတစဲးဘၣ် ယသးဟဲဖှံဒီး ဘၣ်ယဘၣ်စံးဘျုးကစၢ်ယွၤလီၤ. အဝဲန့ၣ် ကစၢ်မ့ၢ်ဘၣ်သးဒုး ကမ့ၢ်ဒၣ်တၢ်ခွဲးတၢ်ယာ်လၢယဂီၢ် လၢယကဘၣ်စံးကတိၤကစၢ်ယွၤအကလုၢ်ကထါလၢမုၢ်ထါညါလီၤ. ယသးခုဒိၣ်မး လၢတဟါညါအံၤန့ၣ် ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢ စံးကတိၤဘၣ်ကစၢ်ယွၤအကလုၢ်ကထါလၢမုၢ်ထါညါအံၤအဃိန့ၣ်လီၤ. ဖဲမ့ၢ်ကပှၤပၢၤလီၢ်ဆ့ၣ်နီၤပာ်ဖျါဝဲဒၣ်လံာ်စီဆှံ ဖဲလံာ်လူၤကၣ်အဆၢဒိၣ် 18 အဆၢဖိ 18 တုၤလၢ 26 အဝဲဒၣ်ပာ်ဖျါဝဲဒၣ်ဝံၤလံ, နၤလၢပဝဲဒၣ်ကိးဒ်နီၢ်ဂၤဒဲး ပနၢ်ပၢၢ်အီၤညီညီ ဒီးပသ့ၣ်ညါဘၣ်ဝဲဒၣ်တၢ်ဂ့ၢ်အဝဲအံၤ လၢလံာ်စီဆှံပာ်ဖျါဝဲဒၣ် လၢပဖဲမ့ၢ်ကပှၤပၢၤလီၢ်ဆ့ၣ်နီၤ ပသရၣ်မုၣ်ပာ်ဖျါတ့ၢ်လံဝဲအဃိန့ၣ်လီၤ. ယတဖးလၢၤဘၣ်. ဘၣ်ထွဲဒီးလံာ်စီဆှံတဆၢညါအံၤန့ၣ် ယဃုထၢထီၣ်ဝဲဒၣ်တၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် နတလၢတပှဲၤဒံးဘၣ်အိၣ်တမံၤလီၤ. နတလၢတပှဲၤဒံးဘၣ်အိၣ်တမံၤလီၤ. ပကထံၣ်ဘၣ်ဝဲဒၣ် လံာ်စီဆှံအတၢ်ပာ်ဖျါ ပှၤထူးပှၤတီၤဖးဒိၣ်လၢအမ့ၢ်ဝဲဒၣ် ပှၤယူဒၤဖိအခိၣ်အနၢ်တဂၤ အဝဲဒၣ်အတၢ်သံကွၢ်ကစၢ်ခရံာ်လၢ ဒ်သိးကဒိးန့ၢ်ဘၣ်တၢ်မူအထူအယိာ်အဂီၢ်န့ၣ် ဘၣ်မၤမနုၤလဲၣ်. ကစၢ်ခရံာ်တဲအီၤ, ဘၣ်မနုၤနကိးယၤလၢပှၤအဂ့ၢ်လဲၣ်. ပှၤအဂ့ၤတအိၣ်ဘၣ်, အိၣ်ထဲယွၤတဂၤဧိၤလီၤ. ဘၣ်ဆၣ်သနာ်က့ဒီး တၢ်မ့ၢ်မိၣ်လဲၤနုာ်နသးလၢ တၢ်မူအထူအယိာ်အပူၤဒီး ဒိးန့ၢ်ဖံးဃာ်တၢ်မၤလိာ်တဖၣ်တက့ၢ်. မၤသံပှၤညီတဂ့ၤ, အဲၣ်ဘၢမါအဲၣ်ဘၢဝၤတဂ့ၤ, ဃုာ်တၢ်တဂ့ၤ, အုၣ်နသးကဘျံးကဘျၣ်တဂ့ၤ, ဒီးယူးယီၣ်နမိၢ်နပၢ်တက့ၢ်. ဒ်န့ၣ်အသိးတဲဝဲဒၣ်, ဒီးအဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးတက့ၢ်. ဖဲပှၤတဂၤအံၤနၢ်ဟူကစၢ်ခရံာ်တဲအီၤတၢ်အံၤဝံၤဒီးတဲဒၣ်, တၢ်သ့ၣ်တဖၣ်အံၤခဲလၢာ်န့ၣ် ယတိၢ်န့ၢ်လၢယဖိသၣ်ခွါထီၣ်လံၤလံၤလီၤ. ယတလၢတပှဲၤဒံးဘၣ်န့ၣ် အိၣ်မနုၤတမံၤဒ်လဲၣ်. တဲဒၣ်ကစၢ်ခရံာ်န့ၣ်လီၤ. ကစၢ်ခရံာ်တဲအီၤ, လဲၤဆါလီၤကွံာ်နတၢ်ထူးတၢ်တီၤ, နစုလီၢ်နခီၣ်ခိၣ်လၢအအိၣ်ဒီးနၤသ့ၣ်တဖၣ်, ဒီးဟ့ၣ်လီၤဆူပှၤဖှီၣ်ဖိယာ်ဖိတက့ၢ်. အန့ၣ်ဒီးနကအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်လၢမူခိၣ် ဒီးဟဲပိာ်ယခံတက့ၢ်. ကစၢ်ခရံာ်တဲအီၤဒ်န့ၣ်လီၤ. တုၤမ့ၢ်အဝဲဒၣ်နၢ်ဟူဝဲဒၣ်ကစၢ်ခရံာ်အတၢ်ကတိၤအံၤဒီး အဝဲဒၣ်အသူၣ်အုးအသးအုးဝဲဒၣ်ဒိၣ်ဒိၣ်ကလဲာ်. လံာ်စီဆှံပာ်ဖျါဝဲဒၣ်လၢ ပှၤတဂၤအံၤန့ၣ် မ့ၢ်ဝဲဒၣ်ပှၤလၢအအိၣ်ဒီးတၢ်ထူးတၢ်တီၤအါမးအဃိသတးဒီး ဒ်ကစၢ်ခရံာ်တဲအီၤအသိး အဝဲဘၣ်မၤဝဲန့ၣ်မ့ၢ်တၢ်လၢ အကဲထီၣ်တၢ်သူၣ်အုးသးအုး ဒီးတၢ်သူၣ်လီၤဘှံးသးလီၤတီၤလၢအဝဲဒၣ်ကဘၣ်မၤထွဲဝဲအခံန့ၣ်လီၤ. လံာ်မးသဲအဆၢဒိၣ် 19 အဆၢဖိ 23, 24 ပာ်ဖျါစ့ၢ်ကီးဝဲဒၣ်, ယစံးဘၣ်တဲဘၣ်သုတီတီအံၤ, ပှၤထူးပှၤတီၤကလဲၤနုာ်ဆူမူခိၣ်အဘီအမုၢ်ပူၤ ကီဒိၣ်မးလီၤ. မၤကဒီးတစု, ယစံးဘၣ်တဲဘၣ်သုလၢ ကီၤလၤအူးဝးဖျိထါအမဲာ်ခံ, ညီနုၢ်ပှၤထူးပှၤတီၤလဲၤနုာ်ဆူ ယွၤအဘီအမုၢ်ပူၤတက့ၢ်လီၤ. ဘၣ်မနုၤအဃိ ကစၢ်ခရံာ်ဟ့ၣ်ဝဲဒၣ်တၢ်အဒိ လၢပှၤထူးပှၤတီၤလဲၤနုာ်ဆူမူခိၣ်အဘီအမုၢ်အပူၤ ကိးန့ၢ်ဒံးကီၢ်လၤအူးဝးဖျိထါအမဲာ်ခံန့ၣ်လဲၣ်. ကီၢ်လၤအူးဝးဖျိထါအမဲာ်ခံအစံးတၢ်န့ၣ် စံးတ့ၢ်မးလၢလံာ်စီဆှံပာ်ဖျါဝဲဒၣ် တၢ်လၢဝ့ၢ်ယရူၤၡလ့ၣ်အပဲတြီဖးဒိၣ်န့ၣ် တၢ်တနါစိၤအိၣ်ထီၣ်အီၤဘၣ်. ဘၣ်မနုၤအဃိသတးလဲၣ်န့ၣ် ဘၣ်ယိၣ်လၢဒုၣ်ဒါသ့ၣ်တဖၣ် ကဟဲနုာ်မၤနၢၤမၤဃးအီၤညီညီအဃိန့ၣ်လီၤ. အဃိသတးဒီး လၢတၢ်န့ၣ်အဃိဒီး ပဲတြီဖးဒိၣ်အံၤအပူၤန့ၣ် အဝဲသ့ၣ်မၤထီၣ်ဝဲဒၣ်ပဲတြီထးဖိတဘ့ၣ် လၢပှၤဝ့ၢ်ဖိသ့ၣ်တဖၣ် ကနုာ်လီၤဟးထီၣ် လၢ တၢ်အဝဲသ့ၣ်ဟးထီၣ် ကဟးထီၣ်က့ၤလီၤဝဲအဂီၢ် အဝဲသ့ၣ်မၤဃးဝဲဒၣ် ပဲတြီထးဖိတဘ့ၣ်လၢပဲတြီဖးဒိၣ်အံၤအပူၤန့ၣ်လီၤ. ပကထံၣ်ဘၣ်ဝဲဒၣ်လၢစိၤဆၢကတီၢ်အဝဲန့ၣ်န့ၣ် တၢ်စူးကါဝဲဒၣ်ကီၢ်လၤအူးသ့ၣ်တဖၣ်, ကီၢ်လၤအူးသ့ၣ်တဖၣ်န့ၣ် ဘၣ်တၢ်စူးကါအီၤလၢတၢ်ပှ့ၤတၢ်ဆါတၢ် ဒီးတၢ်လဲၤကုၢ်လဲၤကၤတၢ်, အဃိသတးဒီး လၢပကထံၣ်ဘၣ်ဝဲဒၣ်ဖဲအံၤ လၢကီၢ်လၤအူးကနုာ်လီၤဝဲဒၣ်လၢပဲတြီထးဖိအံၤအဂီၢ်န့ၣ် မ့ၢ်တၢ်ကီတၢ်ခဲဖးဒိၣ် လၢကီၢ်လၤအူးကနုာ်လီၤဝဲဒၣ်လၢပဲတြီထးဖိအံၤအဂီၢ်န့ၣ်လီၤ. လံာ်စီဆှံအတၢ်ဘၣ်ထွဲပာ်ဖျါဝဲဒၣ် ကီၢ်လၤအူးကနုာ်လီၤဖျိဝဲဒၣ်ပဲတြီထးဖိအဂီၢ်န့ၣ် ဘၣ်ပာ်လီၤတဲာ်ဝဲဒၣ်အတၢ်ဘိၣ်တၢ်စၢၤ, ဒ်ပမ့ၢ်တဲအသိး အဝဲသ့ၣ် ဖဲလဲၤကူၣ်တၢ်ကၤတၢ် လဲၤပှ့ၤတၢ်ဆါတၢ် အတၢ်ဘိၣ်တၢ်စၢၤလၢဟဲက့ၤတီၣ်ဝဲဒၣ်လၢကီၢ်လၤအူး အဖီခိၣ်အံၤသ့ၣ်တဖၣ်န့ၣ် အဝဲသ့ၣ်ဘၣ်ပာ်လီၤကွံာ်ဝဲဒၣ်ခဲလၢာ်ခဲဆ့ ဒီးတကးဒံးဘၣ်န့ၣ် ကီၢ်လၤအူးတဒူၣ်အံၤန့ၣ် အဝဲဘၣ်သကူးလီၤကဒီးအသး, ဘၣ်သကူးလီၤအသးဒီးဘၣ်ထၢနုာ်ဝဲဒၣ်အခိၣ်သၣ်ဃံလၢပဲတြီထးဖိတခါအံၤအပူၤ ဝံၤဒီး ဘၣ်ထၢနုာ်ဝဲဒၣ်အစုဖိခံခီ, အန့ၣ်တကတဝံၤဒံးဘၣ် အဝဲဘၣ်သကူးလီၤကဒီးဝဲဒၣ်အပျိၤ, သကူးလီၤအပျိၤ, ဒီးဘၣ်လဲၤနုာ်ဝဲဒၣ်ကယီကယီ, ဘၣ်ခီဝဲဒၣ်ပဲတြီထးဖိအဝဲန့ၣ် မ့ၢ်တၢ်ကီတၢ်ခဲဖးဒိၣ်မး လၢကီၢ်လၤအူး ဘၣ်လဲၤခီဖျိက့ၤနုာ်ဝဲဒၣ်ဆူပဲတြီထးဖိအံၤအပူၤန့ၣ်လီၤ. အဃိသတးဒီးကစၢ်ခရံာ်ဒိလီၤဝဲဒၣ်တၢ်ကတိၤလၢမ့ၢ်ဒၣ် ကီၢ်လၤအူးဝးဖျိထးမဲာ်ခံ လၢ ဒ်ပတဲမ့ၢ်ကအသိးန့ၣ်လီၤ. ကီၢ်လၤအူးဝးဖျိထးအမဲာ်ခံန့ၣ် ညီနုၢ်ဒံးပှၤထူးပှၤတီၤလၢကလဲၤနုာ်ဆူမူခိၣ်ဘီပူၤန့ၣ်လီၤ. ဘၣ်ထွဲဒီးတၢ်ဂ့ၢ်ဖိအဝဲအံၤန့ၣ် ယပာ်လီၤဝဲဒၣ်တၢ်နီၤဖးထဲခံဘီန့ၣ်လီၤ. တၢ်နီၤဖးတၢတဘီန့ၣ် ပထံၣ်ဘၣ်ဝဲဒၣ်လၢကီၢ်လၤအူးအဝဲအံၤန့ၣ် အဝဲဒၣ်ကနုာ်လီၤဖျိဝဲဒၣ်ပဲတြီထးဖိအံၤအဂီၢ်န့ၣ် ဘၣ်တၢ်ပာ်လီၤဝဲဒၣ် ဘၣ်တၢ်ပာ်လီၤကွံာ်ဝဲဒၣ်တၢ်ဘိၣ်တၢ်စၢၤလၢအအိၣ်လၢအလိၤသ့ၣ်တဖၣ်န့ၣ်လီၤ. အဃိဒီးတၢ်နီၤဖးတၢတဘီန့ၣ် ပာ်လီၤဝဲဒၣ်လၢအမ့ၢ်ဝဲဒၣ် ပာ်လီၤကွံာ်တၢ်ဘိၣ်တၢ်စၢၤ ဒ်ပစံးတၢ်အသိး ပာ်လီၤကွံာ်ဟီၣ်ခိၣ်အတၢ်ဝံတၢ်ယိးဃၢသ့ၣ်တဖၣ် ပကထံၣ်ဘၣ်ဝဲဒၣ်လၢဖဲလံာ်မၤတၢ်အဆၢဒိၣ် 27 အပူၤန့ၣ် ပာ်ဖျါဝဲဒၣ်လၢ စီၤပီလူး အဝဲဒၣ်ဘၣ်လဲၤဒိးဃုာ်တၢ်ဒီးကဘီဖိသ့ၣ်တဖၣ်လၢ အတၢ်လဲၤတဘျီညါအံၤလီၤ. ပှၤဒိးကဘီခဲလၢာ်ခဲဆ့န့ၣ်အိၣ်ဝဲဒၣ် 276 ဂၤန့ၣ်လီၤ. လံာ်စီဆှံပာ်ဖျါဝဲဒၣ်ဒ်န့ၣ် ဖဲလၢအဝဲသ့ၣ်လဲၤတၢ်အခါန့ၣ် ပထံၣ်ဘၣ်လၢ ကလံၤမုၢ်ဖးဒိၣ်ဟဲလီၤဝဲအဃိသတးဒီး ကဘီအံၤန့ၣ်ထိၣ်က့ၤအခိၣ်တန့ၢ်လၢၤဘၣ်. ခီဖျိလၢကလံၤမုၢ်ဒိၣ်နီၢ်မးအဃိသတးဒီး ပှၤဒိးကဘီသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်ပျံၤတၢ်ဖုးတၢ်ဘၣ်ဘၣ်ဘီ, မ့ၢ်ဂ့ၢ်ဒ်လဲၣ်န့ၣ် အဝဲသ့ၣ်အသးကမူ သးသမူဒၣ်လဲာ်န့ၣ် ကဟါမၢ်သ့လီၤ. အဃိသတးဒီး အဝဲသ့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီတုၤဒၣ်လဲာ်န့ၣ် သူၣ်ကိၢ်သးဂီၤဒီး တအီၣ်တၢ်တအီတၢ်လၢၤဘၣ်. ပကထံၣ်ဘၣ်ဝဲဒၣ်လၢဖဲအံၤ ပှၤကဘီဖိသ့ၣ်တဖၣ်ပျံၤတၢ်တုၤဒၣ်လဲာ်န့ၣ် တသးလီတၢ်နီတမံၤလၢၤဘၣ်. တၢ်လၢအဝဲသ့ၣ်ဟဲစိာ်ဝဲလၢကဘီပူၤ တၢ်ထူးတၢ်တီၤ တၢ်လၢ တၢ်ဃၢတၢ်စံၣ်လၢအအိၣ်လၢကဘီပူၤသ့ၣ်တဖၣ်ခဲလၢာ်ခဲဆ့န့ၣ် အဝဲသ့ၣ်တဖၣ် တ့လီၤကွံာ်ဝဲဒၣ်ဆူပီၣ်လဲၣ်ပူၤခဲလၢာ်န့ၣ်လီၤ. ဒ်သိးအဝဲသ့ၣ်အသးသမူကပူၤဖျဲးဝဲအဂီၢ်န့ၣ် အဝဲသ့ၣ်ကဘၣ်ပာ်လီၤကွံာ်ဝဲဒၣ် တၢ်ဃၢသ့ၣ်တဖၣ်လၢအအိၣ်လၢပီၣ်လဲၣ်ပူၤ ဒ်သိးအသးသမူကပူၤဖျဲးဝဲဒၣ်အဂီၢ်န့ၣ်လီၤ. ပဝဲဒၣ်သ့ၣ်တဖၣ် ပအိၣ်မူလၢစိၤဆၢကတီၢ် တုၤဃီၤပှၤလၢမုၢ်မဆါတနံၤညါအံၤ လၢပကဘၣ်ပာ်လီၤတဲာ်ကွံာ်ဟီၣ်ခိၣ်အတၢ်ဃၢတၢ်စူၢ်သ့ၣ်တဖၣ်, ဟီၣ်ခိၣ်အတၢ်မိၣ်န့ၢ်သးလီသ့ၣ်တဖၣ်, ဒ်သိးပကန့ၢ်ဘၣ်တၢ်မူအထူအယိာ်အဂီၢ်န့ၣ်လီၤ. ကီၢ်လၤအူးကဝးဖျိထါအမဲာ်ခံအဂီၢ်မ့ၢ် တၢ်မ့ၢ်တပာ်လီၤတၢ်ဘိၣ်တၢ်စၢၤလၢအလိၤဘၣ်ဒီး အဝဲဒၣ်ကက့ၤနုာ်ဝဲဒၣ်ပဲတြီထါဖိအဂီၢ်န့ၣ် တသ့ဘၣ်လံတက့ၢ်ဘၣ်န့ၣ်လီၤ. ဒ်န့ၣ်အသိးစီၤပီလူးဒီးပှၤကဘီဖိသ့ၣ်တဖၣ် အဝဲသ့ၣ်မ့ၢ်တပာ်လီၤတဲာ်တၢ်ဃၢတၢ်စံၣ်လၢကဘီပူၤလၢပီၣ်လဲၣ်ပူၤအဃိဒီး, ဘၣ်သ့ၣ်သ့ၣ်ကဘီအံၤန့ၣ် ကလီၤဘျၢကွံာ်ဝဲဒၣ်လၢထံကျါန့ၣ်လီၤ. ခီဖျိလၢအဝဲသ့ၣ်တသါလီတၢ်နီတမံၤလၢၤဘၣ်. တၢ်ထူးတၢ်တီၤတၢ်လၢအအိၣ်ဒီးအဝဲသ့ၣ်တဖၣ်ခဲလၢာ်ခဲဆ့န့ၣ်, လံာ်စီဆှံ, လံာ်မၤတၢ်အဆၢဒိၣ် 27 အဆၢဖိ 19 ပာ်ဖျါစ့ၢ်ကီးဝဲဒၣ်လၢ ပှၤတ့ၢ်လီၤကွံာ်တၢ်ဖိတၢ်လံၤ, ပကွံာ်တ့ၢ်ကွံာ်ကဘီအပီးအလီလၢပစုဒၣ်ပဝဲလီၤ. ပာ်ဖျါဝဲဒၣ်ဒ်န့ၣ်. အခီပညီန့ၣ် တၢ်လၢအအိၣ်ဒီးအဝဲသ့ၣ်တဖၣ်လၢအဃၢအစူၢ်လၢကဘီပူၤခဲလၢာ်ခဲဆ့န့ၣ် အဝဲသ့ၣ်တသါလီတၢ်နီတမံၤလၢၤဘၣ်. သါလီဒၣ်ထဲလၢအသးသမူကပူၤဖျဲးတခါဧိၤလီၤ. အဃိသတးဒီး ပဝဲလၢမုၢ်မဆါတနံၤညါအံၤသ့ၣ်တဖၣ်စ့ၢ်ကီး ဒ်သိးပသးသမူကပူၤဖျဲးအဂီၢ်န့ၣ် ကစၢ်ခရံာ်လိၣ်ဘၣ်ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်လီၤ. ဖဲမဟါကအပူၤကွံာ်ခံနွံ ယဘၣ်တၤတၢ်ဒီးယမိၢ်ယပၢ်, ယမိၢ်ယပၢ်အိၣ်လၢကစၢၢ်ခိၣ်, ယပၢ်န့ၣ်အိၣ်ဝဲဒၣ် 94 နံၣ်ဝဲနီၤ, ကပှဲၤဒီး 95 နံၣ်, မ့မ့ၢ်အမိၢ်န့ၣ် 87 နံၣ်, ဒီးအဝဲသ့ၣ်အိၣ်လၢကစၢၢ်ခိၣ်ဒီးပသူၣ်ပိၢ်ပသးဝးပိာ်အဝဲသ့ၣ်အခံ, ဘၣ်မနုၤလဲၣ်တၢ်ဆၢကတီၢ်ခဲအံၤပသ့ၣ်ညါကိးဂၤဒဲးလီၤ. အိၣ်လၢကစၢၢ်ခိၣ်ဒီး တၢ်မ့ၢ်သီၣ်မ့ၢ်သဲဒီးအဝဲသ့ၣ်ပျံၤတၢ် ပှၤအဂၤလၢအဃ့ၢ်သ့တဖၣ်န့ၣ် ဃ့ၢ်ဆူပှၤလၢ်ကျါ, ဃ့ၢ်အိၣ်ခူသူၣ်ဆူဆူနုာ်, အဝဲသ့ၣ်အသးပှၢ်ဆၢန့ၣ် ဃ့ၢ်တသ့ဘၣ်ဝဲနီၤ. အဃိသတးဒီးပဝဲပအိၣ်လၢဖဲဒီး ပသူၣ်ပိၢ်ပသးဝးပိာ်အခံ, ယတဟဲအိၣ်သကိးယၤလၢဖဲအံၤ, တၢ်မ့ၢ်တမုာ်ထဲထဲန့ၣ်ဘၣ်ဆၣ်သနာ်က့ဒီး ဖဲအကြၢးဘၣ်နီၤ ပအိၣ်သ့ဒံး, အဃိန့ၣ်ဟဲအိၣ်သကိးယၤ, အဝဲသ့ၣ်တအဲၣ်ဘၣ်, ပမ့ၢ်သံန့ၣ် ပကသံဒၣ်လၢဖဲပဟံၣ်လီၤ တဲနၤန့ၣ် အခီပညီန့ၣ် တၢ်လၢအအိၣ်ဒီးအီၤန့ၣ် အဝဲသါလီၤဝဲပာ်တ့ၢ်ဝဲတကဲဘၣ်, ပာ်တ့ၢ်ဝဲတကဲဘၣ်. အဃိသတးဒီးယတဲအီၤဒ် အခဲအံၤန့ၣ် တၢ်လၢအအိၣ်ဒီးပှၤသ့ၣ်တဖၣ် ပပာ်တ့ၢ်မ့ၢ်တကဲဘၣ်ဒီး ပသးသမူတခါအံၤန့ၣ် ကဟါမၢ် ကဟးကလီမၢ်ကွံာ်ကလီကလီန့ၣ် နတလီကီဧါ ယတဲအီၤန့ၣ် တနံၤတခီအဝဲတဲယၤန့ၣ် ပဘၣ်ပာ်တ့ၢ်ပဟံၣ်ပဃီ ဒီးပသးအနံၣ်လါလဲအိၣ်လံ, ပကသံအဂီၢ်လၢပမၤဃာ်သ့ၣ်ဘၣ်ဆၢဝံၤလံဒီး ပတၢ်ဖိတၢ်လံၤဆၢပလီကီ, ပမ့ၢ်ဟးသဒၣ်အီၤဒီး ပလီကီဒီး အဝဲတဲဒၣ်န့ၣ် ယတဲအီၤ, အပၢ်, မတၤတဲနၤလၢ ဟဲလီၤအိၣ်ဒီးယၤလၢတီအူဒီး ဟဲလီၤသံတဂၤလဲၣ် လၢယတဲအီၤန့ၣ်, မတၤမးတတဲနၤဟဲလီၤသံဘၣ်, ဟဲလီၤအိၣ်ကသူၣ်တစိၢ်တလီၢ် ပနာ်လၢတၢ်ကမုာ်ထီၣ်ဂ့ၤထီၣ်မ့ၢ်နီၤ, တၢ်မ့ၢ်မုာ်ထီၣ်က့ၤန့ၣ် ဆိကမိၣ်လၢတၢ်အဂ့ၤတခီ, တၢ်မ့ၢ်မုာ်ထီၣ်က့ၤန့ၣ် နမ့ၢ်က့ၤအိၣ်ဘၣ်က့ၤလၢနဟံၣ်နဃီန့ၣ် နတက့ၤဘၣ်လၢ cycle လၢၤဘၣ်, နကက့ၤဘၣ်လၢသိလ့ၣ် ပှၤကက့ၤဆှၢနၤလၢသိလ့ၣ်, အတဘီန့ၣ်ဒုးနကက့ၤအိၣ်ဘၣ်လၢနဟံၣ်လၢနကသးခုဘၣ် ယတဲအီၤန့ၣ်, အ့ မ့ၢ်စံး ယကက့ၤ ယကပာ်လီၤယသး ယကဟဲလီၤလီၤ, ယကတဲာ်ကတီၤယသးဒီး ယကဟဲလီၤ အဝဲတဲယၤန့ၣ်ဒီး အဝဲသ့ၣ်ကဟဲလီၤအနွံဆဲဆဲန့ၣ် မူခိၣ်စူၤ, ပှၤကဟဲတီၢ်အဝဲသ့ၣ်လၢ cycle န့ၣ် အဆင်တပြေဘၣ်မ့ၢ်နီၤ. ဖဲန့ၣ်အခါ ယသးဘၣ်တံာ်တာ်ကစၢ်ယွၤဧၢ, ယဘါထုကဖၣ်လၢယမိၢ်ယပၢ်ကဟဲအိၣ်ဒီးယၤ, ဒ်သိးအဝဲသ့ၣ်ကအိၣ်ဘၣ် ဂ့ၤဂ့ၤဘၣ်ဘၣ် ဒ်အကြၢးအဘၣ်အသိးနီၤ, အိၣ်လၢကစၢၢ်ခိၣ် နဆှၢလီၤန့ၢ်အီၤတၢ်အီၣ်တၢ်အီတသ့ဘၣ်, မ့ၢ်ဆူးမ့ၢ်ဆါနကွၢ်အီၤတသ့ဘၣ်, ကသံၣ်ကသီတအိၣ်ဘၣ်. အဃိသတးဒီး ယဆၢမုၢ်လၢ်လၢအကဟဲအိၣ်ဒီးယၤလၢတီအူလီၤ. ဘၣ်ဆၣ်သနာ်က့နီၤ တၢ်စူၤ မူခိၣ်စူၤကလံၤဟဲ, အဝဲသ့ၣ်တဲ အ့ ပပာ်လီၤပသးလၢပကဟဲလီၤ. တၢ်စူၤဒိၣ်မး ပှၤဟဲဆှၢပှၤတသ့ဘၣ်, ပှၤတီၢ်ဘၣ်လၢ cycle တသ့ဘၣ်, အဂ့ၢ်ဒ်န့ၣ် ပစုပခီၣ်တကျၢၤလၢၤဘၣ်, ပဖီၣ်တၢ်တမးလၢၤဘၣ်, ပကဟဲအဂီၢ်န့ၣ် တၢ်တညီလၢပဂီၢ်လၢၤဘၣ် အဝဲတဲန့ၣ်. ဒီးယဘါထုကဖၣ်လီၤ ကစၢ်ယွၤဧၢ, မ့ၢ်ဘၣ်နသး, မ့ၢ်ဘၣ်နသးလၢ အမိၢ်ပၢ်ကဘၣ်ဟဲဝဲန့ၣ်, ဝံသးစူၤကတဲာ်ကတီၤတၢ်ဆၢကတီၢ်, တၢ်ခွဲးတၢ်ယာ် မူခိၣ်ကလံၤသီၣ်ဂီၤ သုတမၤတံာ်တာ်တဂ့ၤ, တၢ်သုတမၤတံာ်တာ်တၢ်လၢကျဲတၢ်နီတမံၤတဂ့ၤ, ယဘါထုကဖၣ်တနွံအတီၢ်ပူၤ, ထံၣ်ဘၣ်လၢကစၢ်ယွၤစံးဆၢပတၢ်ထုကဖၣ်, တနွံအတီၢ်ပူၤပထံၣ်ဘၣ်လၢတၢ်ယီၢ်အဝဲသ့ၣ်ဟဲလီၤအနံၤန့ၣ်, တၢ်ယီၢ်ဝဲဂ့ၤဂ့ၤကလဲာ်, ဒီးဖိလံၤလၢအဟဲဆှၢသ့ၣ်တဖၣ်စ့ၢ်ကီး ဟဲဆှၢဘၣ်ဝဲဂ့ၤဂ့ၤဘၣ်ဘၣ်, လၢပူၤဖျဲးဒီးတၢ်ကီတၢ်ခဲလၢကျဲစၢၤကပိာ်လိၤန့ၣ်လီၤ. ပထံၣ်ဘၣ်အဝဲသ့ၣ်ဟဲတုၤဒီးသူၣ်ခုသးခုဝဲဒၣ်, ယတဲအီၤဖဲမ့ၢ်က နသးလီ နလီကီ နဟံၣ်နဃီ နတၢ်အိၣ်တၢ်ဆိး, တၢ်ဝဲသ့ၣ်တဖၣ် နမ့ၢ်တပာ်တ့ၢ်ဘၣ်ဒီး, တၢ်မ့ၢ်ကဲလီၤအသးတမံၤမံၤန့ၣ်, နဃ့ၢ်တသ့ဘၣ်, နဃ့ၢ်တကဲဘၣ် ယတဲအီၤန့ၣ်, အခဲအံၤ နဟဲအိၣ်ဖဲအံၤဒီး ကိညါတစဲးဘၣ်နီၤ, မ့ၢ်တမုာ် ခဲလၢာ်ခဲဆ့ဒၣ်ကယဲၢ်န့ၣ် နအိၣ်ဘၣ်ဒ်ဂ့ၤဂ့ၤဘၣ်ဘၣ်, နအိၣ်ဘၣ်ဒ် မုာ်မုာ်ခုၣ်ခုၣ်တစဲး နတနၢ်ဟူကျိသီၣ်တၢ်သီၣ်ဘၣ် ယတဲဝဲန့ၣ်, အမ့ၢ်စ့ၢ်ကီးလီၤ. ပနၢ်ဟူပအိၣ်လၢကစၢၢ်ခိၣ်န့ၣ်တဲဒၣ် တၢ်မ့ၢ်သီၣ်မ့ၢ်သဲန့ၣ် အဝဲသ့ၣ်ပျံၤတၢ်ဖုးတၢ်မ့ၢ်နီၤ, ဃ့ၢ်လၢဃ့ၢ်တသ့ဘၣ်, မၤလၢမၤတသ့တၢ်နီတမံၤဘၣ်န့ၣ်မ့ၢ်နီၤ. အဃိသတးဒီးထံၣ်ဘၣ်လၢ အဝဲဒၣ်ဟဲတုၤလၢပအိၣ်ဒီး အဝဲသူၣ်ခုသးခု ဝဲဒၣ်ဒိၣ်မးန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲအံၤ ဒ်ပှၤကညီအန့ဆၢၣ်အသိး, ပလီၤကီဝဲဒၣ် တၢ်လၢအအိၣ်ဒီးပှၤသ့ၣ်တဖၣ်န့ၣ် ပလီၤကီလီၤ. ဘၣ်ဆၣ်သနာ်က့ဒီး တုၤမ့ၢ် ပမၤတသ့လၢၤဘၣ် ပဆူကတၢၢ်ခီၣ်ကတၢၢ်န့ၣ် တၢ်လၢပလီၤကီသ့ၣ်တဖၣ်န့ၣ် တမ့ၢ်တၢ်လၢအကမၤစၢၤပှၤသ့တၢ်နီတမံၤဘၣ်. အဃိသတးဒီး အလီၢ်ဝဲဒၣ်လၢပကဘၣ်ပာ်လီၤကွံာ် တၢ်ဟီၣ်ခိၣ်အတၢ်ထုးဃၢသ့ၣ်တဖၣ်, ဟီၣ်ခိၣ်အတၢ်ထူးတၢ်တီၤ, တၢ်လၢအအိၣ်ဒီးပှၤသ့ၣ်တဖၣ် ပဘၣ်စူးကွံာ်ညိကွံာ်အီၤ, အလီၢ်မ့ၢ်အိၣ်ဒီးပဘၣ်စူးကွံာ်ဝဲဒၣ်န့ၣ်လီၤ. ပကထံၣ်ဘၣ်ဝဲဒၣ်လၢမုၢ်မဆါတနံၤညါအံၤ ပှၤအါဒံအါဂၤ ဘၣ်ပာ်တ့ၢ်ဝဲဒၣ်အဟံၣ်အဃီ တၢ်အိၣ်တၢ်ဆိးအလီၢ်, ဘၣ်ပာ်တ့ၢ်အစံးအပှဲၤ, ဘၣ်ပာ်တ့ၢ်အဘုအဟု, ဘၣ်ပာ်တ့ၢ်တၢ်လၢတၢ်ထူးတၢ်တီၤလၢအအိၣ်ဒီးအီၤသ့ၣ်တဖၣ်ဒီး ဘၣ်ဟးဃ့ၢ်မှံဟးဖျိးဝဲဒၣ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. တၢ်သ့ၣ်တဖၣ်အံၤန့ၣ် ပလီၤကီထွဲဘၣ်ဆၣ်သနာ်က့ဒီး အဆၢကတီၢ်တုၤအိၣ်ပှၤလၢပကဘၣ်ပာ်တ့ၢ် ပကဘၣ်စူးကွံာ်ညိကွံာ်အဃိသတးဒီး ပကဘၣ်ပာ်တ့ၢ်လီၤ. ပမ့ၢ်တပာ်တ့ၢ်ဘၣ်သၢဖျၢၣ်ဒီး ပသးသမူလၢအလုၢ်ဒိၣ်ပှ့ၤဒိၣ်အဝဲန့ၣ် ကလီၤမၢ်ကလီကလီလၢ တၢ်ကလီကလီအပူၤန့ၣ် မ့ၢ်ဝဲဒၣ်တၢ်လၢပလီၤကီဘၣ်အီၤဒိၣ်မးန့ၣ်လီၤ. တၢ်နီၤဖးခံဘီတဘီမ့ၢ်ဝဲဒၣ် ဘၣ်သကူၣ်လီၤအသး တဲဒၣ်, ဘၣ်သကူၣ်လီၤအသး, ကီၤလၤအူး အဝဲဒၣ်ကပနုာ်လီၤဝဲဒၣ်ဆူ ပဲတြီထးဖိအဂီၢ်န့ၣ် အဝဲဒၣ်ပာ်လီၤအတၢ်ဘိၣ်တၢ်ဆှၢတကးဘၣ်န့ၣ် အဝဲဒၣ်ဘၣ်သကူၣ်လီၤစ့ၢ်ကီးဝဲဒၣ်အသးန့ၣ်လီၤ. တၢ်သကူၣ်လီၤအသးန့ၣ် ပာ်ဖျါထီၣ်ဝဲဒၣ်လၢ တၢ်ဆီၣ်လီၤသးအပနီၣ်စ့ၢ်ကီးန့ၣ်လီၤ. တုၤမ့ၢ်ပတဲလၢတၢ်ဆီၣ်လီၤသး လံန့ၣ် ပတဲညီဘၣ်ဆၣ်သနာ်က့ဒီး ပမၤအီၤကီဒိၣ်မးန့ၣ်လီၤ. ပဝဲပှၤကညီကဒဲကဒဲ ပဆီၣ်လီၤပသး မ့ၢ်ကီထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး မုၢ်ကဝဲတနံၤ လၢကစၢ်ယွၤအမဲာ်ညါ ပကဘၣ်က့ၤဆီၣ်လီၤပသးကိးဂၤဒဲးန့ၣ်လီၤ. ပကထံၣ်ဘၣ်ဝဲဒၣ် ပှၤကညီလၢအဆီၣ်လီၤအသး ဒီးကဲထီၣ် ဒိဂ့ၤတဲာ်ဘၣ်လၢပဂီၢ်န့ၣ် ခါဆါဆါလီၤဘၣ်နီၤ. ပှၤကညီကဆီၣ်လီၤအသး ဒၣ်ကယၢၢ်, ပတထံၣ်လၢပှၤကညီဆီၣ်လီၤအသးကဲၣ်ဆိးဘၣ်. ပှၤကညီတဆီၣ်လီၤအသးဘၣ် မ့မ့ၢ်ဆီၣ်လီၤလၢပှၤဂၤတခီ, ပထံၣ်ဘၣ်အါတက့ၢ်ဒ်န့ၣ်ဘၣ်နီၤ. အဃိသတးဒီးကစၢ်ခရံာ်တဲဝဲဒၣ်, မၤလိတၢ်လၢယၤတက့ၢ်, အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. ပထံၣ်န့ၢ်ပှၤလၢအဆီၣ်လီၤအသးမ့ၢ်ဒၣ်ထဲကစၢ်ခရံာ်တဂၤဧိၤန့ၣ်လီၤ. ပှၤကညီဆီၣ်လီၤအသး ပတထံၣ်လၢပသိးပကျါ အါဒၣ်တၢ်ကဲၣ်ဆိးဘၣ်. မ့မ့ၢ်တခီ တၢ်လၢပကွၢ်လိအီၤသ့, ဒီးတၢ်လၢပမၤလိအီၤသ့မ့ၢ်ဒၣ်ထဲလၢကစၢ်ခရံာ် လၢအဟ့ၣ်ပှၤအဒိဂ့ၤအတဲာ်ဘၣ် လၢဆီၣ်လီၤအသးလၢပဂီၢ်န့ၣ်လီၤ. တၢ်ကတိၤလၢခံ ပဝဲဒၣ်ပစိၤဆၢကတီၢ်လၢပအိၣ်မူဘၣ်လၢစိၤဆၢကတီၢ်ခဲအံၤတစိၤတလီၢ်အံၤန့ၣ်, ပဝဲဒၣ်ကိးဒံနီၢ်ဂၤဒဲး, တုၤလၢဖိသၣ်အဆံးကဒဲး, ဖိသၣ်အဆံးသ့ၣ်တဖၣ်ဒၣ်လဲာ်န့ၣ် အဝဲသ့ၣ်သ့ၣ်ညါဝဲ တၢ်ဆၢကတီၢ် မ့ၢ်တၢ်ဆၢကတီၢ်ဒ်လဲၣ်. ဘၣ်ဃ့ၢ်မှံဟးဖျိး, အိၣ်လၢတၢ်ကီတၢ်ခဲ တၢ်ဃံးတၢ်စ့ၤ, တၢ်နးတၢ်ဖှီၣ်သ့ၣ်တဖၣ်, ပဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် ကိးဂၤဒဲးန့ၣ်လီၤ. လၢပတၢ်အိၣ်မူလၢပကထူၣ်ဖျဲးလၢတၢ်ကွၢ်ဆၢၣ်မဲာ်အပူၤအဂီၢ်, မ့ၢ်ပကဘၣ်မၤဒ်လဲၣ်. ပကထူၣ်ဖျဲးလၢတၢ်ကွၢ်ဆၢၣ်မဲာ် တၢ်သဘံၣ်ဘုၣ်ဒ်သိးအံၤအဂီၢ်စ့ၢ်ကီး, ဆံးလဲၣ်မးပကထူၣ်ဖျဲးလဲၣ်. ပတသ့ၣ်ညါနီတဂၤဘၣ်, ပတဲတဘၣ်စ့ၢ်ကီးဘၣ်. ခဲလၢာ်ခဲဆ့န့ၣ် ပသ့ၣ်ညါလၢတၢ်အိၣ်လၢကစၢ်ယွၤအစုပူၤန့ၣ်လီၤ. ကစၢ်ခရံာ်တဲဝဲဒၣ်ပဝဲနၤဒီးယၤလၢမုၢ်မဆါတနံၤညါအံၤ, နတလၢတပှဲၤဒံးဘၣ်အိၣ်တမံၤလီၤ. အဃိသတးဒီးဒ်သိး စိၤဆၢကတီၢ်လၢပအိၣ်မူခဲအံၤ, လၢပကဒိးန့ၢ်ဘၣ်တၢ်မူအထူအယိာ် ဒီးပကထူၣ်ဖျဲးလၢတၢ်ကွၢ်ဆၢၣ်မဲာ်အပူၤအဂီၢ်, ကစၢ်ခရံာ်တဲပှၤ, နတလၢတပှဲၤဘၣ်အိၣ်ဒံးတမံၤလီၤ. ပကဆိကမိၣ်လီၤက့ၤပတၢ်အိၣ်မူကိးဒံနီၢ်ဂၤဒဲး, ဒီးပကသ့ၣ်ညါထဲဒၣ် ကစၢ်ယွၤမ့ၢ်တၢ်မၤစၢၤလၢပဂီၢ်, ဒီးပတၢ်သန့ၤအလီၢ်မ့ၢ်ကစၢ်ယွၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.